လံာ်စီဆှံအဆၢဖိတဖၣ်ဘၣ်ဃးဒီး သပှၢ်တၢၢ်. ယိၤၡူအဆၢဒိၣ် 22 အဆၢဖိ 5, ဒီးပလီၢ်သုသးသပှၢ်တၢၢ်ဒ်သိးသုကတိၢ်န့ၢ်တၢ်မၤလိာ်သု လၢသုကအဲၣ်ယွၤသုကစၢ်, ဒီးပိာ်အကျဲခဲလၢာ်, ဒီးတိၢ်န့ၢ်အတၢ်မၤလိာ်, ဒီးစဲဘူးဒီးအီၤ, ဒီးမၤအတၢ်လၢသုသူၣ်ကံၢ်သးလဲဒီးသုသးဒီဖျၢၣ်ညါန့ၣ်တက့ၢ်. ဝံယံးရမံယၤအဆၢဒိၣ် 9 အဆၢဖိ 4, ပလီၢ်သုသးကိးဂၤဒဲးလၢသုတံၤသကိးတက့ၢ်. ဒီးသန့ၤသုသးလၢသုဒီပုၢ်ဝဲၢ်နီတဂၤတဂ့ၤ. အဂ့ၢ်ဒ်အံၤ, ကယဲၢ်ဒီပုၢ်ဝဲၢ်တဂၤလၢ်လၢ်န့ၣ် ကလီတၢ်သပှၢ်တၢၢ်, ဒီးကယဲၢ်ပှၤတံၤပှၤသကိးတဂၤလၢ်လၢ်န့ၣ် ကလဲၤကတိၤခဲးတၢ်လီၤ. ဝံယံးရမံယၤအဆၢဒိၣ် 39 အဆၢဖိ 18, အဂ့ၢ်ဒ်အံၤ, ယကမၤပူၤမၤဖျဲးနၤသပှၢ်တၢၢ်, ဒီးနတလီၤဃံၤဘၣ်လၢနးဘၣ်. မ့ၢ်နသးသမူကကဲထီၣ်တၢ်ဂုာ်န့ၢ်လၢနဂီၢ်လီၤ. အဂ့ၢ်ဒ်အံၤ, နသန့ၤနသးလၢယၤလီၤ. ဧ့ၤဘြံၤအဆၢဒိၣ် 6 အဆၢဖိ 17, ဒ်န့ၣ်အသိးယွၤအတၢ်ကူၣ်ပာ်ဟးဂီၤတသ့ဘၣ်. အဂ့ၢ်န့ၣ်, သးကဒုးနဲၣ်ဝဲလၢပှၤန့ၢ်သါတၢ်စံးပာ်သပှၢ်တၢၢ်အဃိဒီး, ကတိၤဝဲလၢတၢ်ဆိၣ်. 1 မိၤၡ့အဆၢဒိၣ် 26 အဆၢဖိ 28, ဒီးစံးဝဲဒၣ်, ပထံၣ်လၢယွၤအိၣ်ဒီးနၤသပှၢ်တၢၢ်, ဒီးပှၤစံး, မ်တၢ်ဆိၣ်လီၤပသးအိၣ်လၢပဘၢၣ်စၢၤ, လၢပှၤဒီးနၤအဘၢၣ်စၢၤတက့ၢ်, ဒီးမၤသကိးတၢ်အၢၣ်လီၤအီလီၤဒီးနၤ. 1 မိၤၡ့အဆၢဒိၣ် 32 အဆၢဖိ 12, ဒီးနစံး, ယကမၤဂ့ၤနၤသပှၢ်တၢၢ်, ဒီးယကမၤနချံနသၣ်ဒ်မဲာ်လၢပီၣ်လဲၣ်နံၤအသိး, လၢပဂံၢ်တသ့ဘၣ်လၢအအါအဃိလီၤ. 1 မိၤၡ့အဆၢဒိၣ် 46 အဆၢဖိ 4, ယကလဲၤလီၤဒီးနၤဆူအဲၤကူပတူးအပူၤ, ဒီးယကဟဲက့ၤစိာ်ထီၣ်စ့ၢ်ကီးနၤသပှၢ်တၢၢ်, ဒီးစီၤယိၤသးကပာ်အစုလၢနမဲာ်လိၤလီၤ. 1 မိၤၡ့အဆၢဒိၣ် 50 အဆၢဖိ 24, ဒီးစီၤယိၤသးစံးဘၣ်အဒီပုၢ်ဝဲၢ်, ယသံယဲလီၤ. ဒီးယွၤကဟဲအိၣ်သကိးသုသပှၢ်တၢၢ်, ဒီးကဒုးဟဲထီၣ်သုလၢကီၢ်အံၤဆူကီၢ်တဘ့ၣ်န့ၣ်လၢအဆိၣ်တၢ်လၢအဂ့ၢ်အကျိၤဒီးစီၤအၤဘြၤဟၣ်, ဒီးစီၤအံၤစဲး, ဒီးစီၤယၤကိာ်လီၤ. 2 မိၤၡ့အဆၢဒိၣ် 19 အဆၢဖိ 5, ဒီးခဲကနံၣ်အံၤသုမ့ၢ်ဒိကနၣ်ယကလုၢ်သပှၢ်တၢၢ်, ဒီးတိၢ်န့ၢ်ယတၢ်အၢၣ်လီၤအီလီၤဒီး, သုကကဲထီၣ်တၢ်လုၢ်ဒိၣ်ပှ့ၤဒိၣ်လၢယဂီၢ်ဒိၣ်န့ၢ်ပှၤကလုာ်ခဲလၢာ်တက့ၢ်လီၤ. အဂ့ၢ်ဒ်အံၤ, ဟီၣ်ခိၣ်ဒီဘ့ၣ်ညါမ့ၢ်ယတၢ်လီၤ. 2 မိၤၡ့အဆၢဒိၣ် 23 အဆၢဖိ 5, နမ့ၢ်ထံၣ်ဘၣ်ပှၤလၢအသးဟ့နၤတဂၤအကသ့ၣ်ယီၤကူးလီၤလၢအဝံတၢ်အဖီလာ်ဒီး, နသးတအိၣ်မၤစၢၤဘၣ်အီၤဘၣ်ဒီး, အိၣ်တဂ့ၤ, မၤစၢၤအီၤသပှၢ်တၢၢ်တက့ၢ်. 5 မိၤၡ့အဆၢဒိၣ် 7 အဆၢဖိ 26, ဒီးနတဘၣ်ဟဲစိာ်တၢ်သးဘၣ်အၢဆူနဟံၣ်ပူၤဘၣ်. နကကဲထီၣ်ဘၣ်ဖုးတၢ်ဘၣ်တၢ်ဆိၣ်အၢဒ်အဝဲန့ၣ်အသိးလီၤ. နဘၣ်သးဟ့အီၤသပှၢ်တၢၢ်, ဒီးနဘၣ်သးဘၣ်အၢအီၤသပှၢ်တၢၢ်လီၤ. အဂ့ၢ်ဒ်အံၤ, မ့ၢ်တၢ်လၢအဘၣ်တၢ်ဆိၣ်အၢလီၤ. 5 မိၤၡ့အဆၢဒိၣ် 8 အဆၢဖိ 19, ဒီးနမ့ၢ်သးပ့ၤနီၣ်ယွၤနကစၢ်သပှၢ်တၢၢ်, ဒီးပိာ်ကစၢ်အဂၤတဖၣ်အခံ, ဒီးမၤအတၢ်, ဒီးဘါအီၤဒီး, ယကအုၣ်ယသးလၢသုဂ့ၢ်သုကျိၤလၢမုၢ်မဆါတနံၤအံၤ, လၢတၢ်ကမၤအသးလၢသုကတုၤလၢတၢ်ဟးဂူာ်ဟးဂီၤသပှၢ်ကတၢၢ်လီၤ. 5 မိၤၡ့အဆၢဒိၣ် 15 အဆၢဖိ 5 တုၤလၢ 6, ထဲနမ့ၢ်ဒိကနၣ်ယွၤနကစၢ်အကလုၢ်အကထါသပှၢ်တၢၢ်, ဒ်သိးနကပလီၢ်နသးလၢနကမၤကယဲၢ်တၢ်မၤလိာ်လၢယမၤလိာ်နၤလၢမုၢ်မဆါတနံၤအံၤလီၤ. အဂ့ၢ်ဒ်အံၤ, ယွၤနကစၢ်ဆိၣ်ဂ့ၤနၤ, ဒ်အကတိၤတၢ်ဒီးနၤအသိးန့ၣ်, ဒီးနကဒုးလိၣ်တၢ်လၢပှၤအါကလုာ်ဘၣ်ဆၣ်ဒီးနတလိၣ်ဘၣ်တၢ်ဘၣ်, ဒီးနကပၢပှၤအါကလုာ်ဘၣ်ဆၣ်ဒီး, အဝဲသ့ၣ်တဖၣ်န့ၣ်တပၢဘၣ်နၤဘၣ်. 5 မိၤၡ့အဆၢဒိၣ် 15 အဆၢဖိ 10, နဘၣ်ဟ့ၣ်လီၤအီၤလၢတၢ်သပှၢ်တၢၢ်, ဒီးတုၤနဟ့ၣ်လီၤအီၤဒီး, နတဘၣ်သးအုးဘၣ်. အဂ့ၢ်ဒ်အံၤ, လၢတၢ်န့ၣ်တမံၤအဃိ, ယွၤနကစၢ်ကဆိၣ်ဂ့ၤနၤလၢနမၤတၢ်ခဲလၢာ်, ဒီးလၢကယဲၢ်တၢ်လၢနပာ်နစုလၢအလိၤလီၤ. 5 မိၤၡ့အဆၢဒိၣ် 22 အဆၢဖိ 4, နဒီပုၢ်ဝဲၢ်အကသ့ၣ်ယီၤမ့ၢ်ဂ့ၤ, အဂီၤဖံးမ့ၢ်ဂ့ၤ, နမ့ၢ်ထံၣ်အလီၤဃံၤလၢကျဲပူၤဒီးပာ်သဒၢနသးဒီးအီၤတဂ့ၤ, နဘၣ်မၤစၢၤအီၤသပှၢ်တၢၢ်, ဒ်သိးနကဝံဆၢထၢၣ်အီၤလီၤ. 5 မိၤၡ့အဆၢဒိၣ် 23 အဆၢဖိ 21, တုၤနဆိၣ်တၢ်ဆိၣ်လၢနကမၤဘူၣ်တၢ်လၢယွၤနကစၢ်ဒီး, သုးနံၤသုးသီလၢနကဟ့ၣ်အီၤတဂ့ၤ. အဂ့ၢ်ဒ်အံၤ, ယွၤနကစၢ်ကဃုဝဲလၢနၤသပှၢ်တၢၢ်, ဒီးကကဲထီၣ်တၢ်ဒဲးဘးလၢနလိၤလီၤ. 5 မိၤၡ့အဆၢဒိၣ် 24 အဆၢဖိ 12 တုၤလၢ 13, ဒီးပှၤတဂၤန့ၣ်မ့ၢ်ဖှီၣ်မ့ၢ်ယာ်ဒီး, နတဘၣ်မံဒီးအတၢ်ဟ့ၣ်ကီၤဘၣ်. တုၤမုၢ်လီၤနုာ်ဒီး, နဘၣ်ဟ့ၣ်က့ၤအီၤလၢအတၢ်ဟ့ၣ်ကီၤန့ၣ်သပှၢ်တၢၢ်, ဒ်သိးအကမံလၢအယၣ်ဒၣ်ဝဲအပူၤ, ဒီးဆိၣ်ဂ့ၤနၤလီၤ. ဒီးကကဲထီၣ်တၢ်တီတၢ်လိၤလၢနဂီၢ်လၢယွၤနကစၢ်အမဲာ်ညါလီၤ. 5 မိၤၡ့အဆၢဒိၣ် 31 အဆၢဖိ 18, ဒီးယကပာ်သဒၢယမဲာ်လၢမုၢ်တနံၤန့ၣ်သပှၢ်တၢၢ်လၢတၢ်အၢတၢ်သီခဲလၢာ်လၢအကမၤတ့ၢ်ဝဲအဃိလီၤ. အဂ့ၢ်ဒ်အံၤ, ဃၣ်အသးဆူကစၢ်အဂၤတဖၣ်အအိၣ်လီၤ. စံၣ်ညီၣ်ကွီၢ်အဆၢဒိၣ် 11 အဆၢဖိ 31, တုၤယဟဲကဒါက့ၤမုာ်မုာ်လၢပှၤမိၢ်ဖိအအိၣ်ဒီး, တၢ်ကမၤအသးလၢဖဲဒၣ်တၢ်ဟဲသဂၢၢ်ထီၣ်ယၤလၢယဟံၣ်အတြဲၤန့ၣ် ကကဲထီၣ်ယွၤအတၢ်သပှၢ်တၢၢ်, ဒီးယကလုၢ်အီၤလၢတၢ်လုၢ်မ့ၣ်အူလီၤ. 1 ၡမူၤအ့လးအဆၢဒိၣ် 1 အဆၢဖိ 11, ဒီးဆိၣ်တၢ်ဆိၣ်, ဒီးစံးဝဲဒၣ်, တၢ်သုးမုၢ်ဂီၢ်မုၢ်အယွၤဧၢ, နမ့ၢ်ကွၢ်လီၤသပှၢ်တၢၢ်နကုၢ်ပိာ်မုၣ်အတၢ်နးတၢ်ဖှီၣ်, ဒီးသ့ၣ်နီၣ်ထီၣ်က့ၤယၤ, ဒီးတသးပ့ၤနီၣ်ဘၣ်နကုၢ်ပိာ်မုၣ်ဘၣ်, ဒီးဟ့ၣ်လီၤနကုၢ်ပိာ်မုၣ်လၢအဖိပိာ်ခွါဒီး, ယကဟ့ၣ်အီၤလၢယွၤတစိၤဒၣ်အီၤလီၤ. ဒီးဒီလူၤတဘၣ်အခိၣ်ဘၣ်. ယိၤၡူအဆၢဒိၣ် 23 အဆၢဖိ 10, ပှၤလၢသုကျါတဂၤကဒုးဃ့ၢ်ပှၤ 1000 လီၤ. အဂ့ၢ်ဒ်အံၤ, ယွၤသုကစၢ်န့ၣ်မ့ၢ်ပှၤလၢအဒုးတၢ်လၢသုဂီၢ်, ဒ်အကတိၤတၢ်အသိးန့ၣ်လီၤ. ပလီၢ်သုသးသပှၢ်တၢၢ်ဒ်သိးသုကအဲၣ်ယွၤသုကစၢ်တက့ၢ်. ယိၤၡူအဆၢဒိၣ် 23 အဆၢဖိ 6, ဒီးပာ်ဆူၣ်သုသးသပှၢ်တၢၢ်, ဒ်သိးသုကတိၢ်န့ၢ်, ဒီးမၤကယဲၢ်တၢ်ကွဲးအသးလၢလံာ်စီၤမိၤၡ့အတၢ်သိၣ်တၢ်သီအပူၤ, ဒ်သိးဆူစုထွဲမ့ၢ်ဂ့ၤ, ဆူစုစ့ၣ်မ့ၢ်ဂ့ၤ, သုသုတဃၣ်ကပၤလၢအီၤတဂ့ၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.